တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်သကိးဘါသကိးဘၣ်အီၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီးတချုးဒံးလၢ ပဝဲတဂၤဘၣ်တဂၤ ပဆၢဂ့ၤဆၢဝါလိာ်ဒံးပသးဘၣ်ဒီး အဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ ပစံးဘျုးဘၣ်ဒီးပဆၢဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မိၢ်ပၢ် ခိၣ်နၢ်သရၣ်သမါသ့ၣ်တဖၣ် လၢလီၢ်ဘူးလီၢ်ယံၤ လၢသရိာ်စိမိပူၤမ့ၢ်ဂ့ၤ, ဒီးဒ်န့ၣ်အသိး လၢဆဲးကျိးန့ၢ်တၢ်သ့ၣ်တဖၣ် ဂီၤနံၤဟါနၤလၢအဂ့ၤကိးဒ်နီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤအတၢ်ဆိၣ်ဂ့ၤအါ ကလီၤလးဘၣ်လၢပှၤကိးဒ်နီၢ်ဂၤဒဲး လိၤတတီၤတတီၤ မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဆိကတၢၢ် ယကဖးဖျါထီၣ်လံာ်စီဆှံတတီၤ မ့ၢ်ဝံၤဒီး ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢတၢ်ထုကဖၣ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ပမ့ၢ်ကွၢ်က့ၤပတၢ်အိၣ်မူပတၢ်လဲၤကျဲ အဘူးကတၢၢ်မုၢ်တနၤညါအံၤအတၢ်မံလီၤ. ပမံပဝဲမုာ်မုာ်ပဝဲထၢၣ်ဘၣ်ပှဲၤဒီးတၢ်ဂံၢ်တၢ်ဘါ, ဒီးဒ်န့ၣ်အသိးပစံးဘျုးနၤဒိၣ်မး လၢတနံၤညါအံၤ နကတဲာ်ကတီၤန့ၢ်ပှၤမုၢ်နံၤတနံၤ လၢပကမူဒီးပကလဲၤသကိးဘၣ်ဒံးတၢ်ဂီၤအဃိသတးဒီး ပၢ်ယွၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဒီးတနံၤမုၢ်ညါအံၤအတၢ်အိၣ်မူ ပဝဲလၢပအိၣ်လၢလီၢ်ကဝီၤဖဲအံၤသ့ၣ်တဖၣ်, လၢထံလီၢ်ကီၢ်ပူၤဖဲအံၤသ့ၣ်တဖၣ်, တချုးဒံးလၢပစးထီၣ်ဒံးပတၢ်လဲၤတၢ်က့ၤတၢ်ဖံးတၢ်မၤဒံးဘၣ်ဒီး, အဆိကတၢၢ် ပသုးဘူးဃီၤပသးဆူနအိၣ်, ဒ်သိးပကဃ့သကွံာ်ကညးတၢ်လၢနၤ, လၢနကအိၣ်ဒီးပှၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါတဘျီညါအံၤန့ၣ်တက့ၢ်. ဒ်န့ၣ်အသိးပမိၢ်ပၢ်ခိၣ်နၢ်တနီၤအဂီၢ်ဒ်ဒီးကမ့ၢ်ဝဲဒၣ်လၢ ဒီတနံၤညါ လၢတၢ်ဖံးတၢ်မၤအပူၤ, ဒီးကမ့ၢ်ဝဲဒၣ်လၢတၢ်ဟဲက့ၤအိၣ်ဘှံးအသး, ဒီးကနုာ်လီၤဆူတၢ်မံတၢ်ဂဲၤပူၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤပှၤ လၢတၢ်ဆၢကတီၢ်တကတီၢ်နၣ်ရံၣ်ခဲအံၤ, လၢပတၢ်ပာ်ဖှိၣ်ထီၣ်ပသးလၢတၢ်လီၢ်အါပူၤအါတီၤန့ၣ်တက့ၢ်. နကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး, ပၢ်ယွၤဧၢ, ပျဲနသးမုၢ်စီဆှံဒုးနၢ်ပၢၢ်ပှၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပခိၣ်ပနၢ်ကိးဂၤဒဲး လၢကဆှၢပှၤလၢနဂီၢ်ထံးမဲာ်ညါန့ၣ်တက့ၢ်. ဆိၣ်ဂ့ၤပသရၣ် လၢကအိၣ်သကိးပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး, ဖှူအီၤလၢနသးမုၢ်စီဆှံ, ဒီးတနံၤညါအံၤတၢ်လၢနသးအိၣ်ကတိၤတၢ်ဒီးပှၤသ့ၣ်တဖၣ်စ့ၢ်ကီး, ကတိၤတၢ်ဒီးပှၤဒီးဒုးနၢ်ဟူဘၣ်ပှၤန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကသီၣ်ထီၣ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်ကပျိသးလၢနၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီဖျိလၢပအိၣ်ဒီး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤလၢဆဲးကျိးန့ၢ်တီၢ်ဝဲဒၣ်အဃိသတးဒီး, ပဘၣ်သူစူးကါစ့ၢ်ကီးဝဲဒၣ် မ့ၣ်အူဖးဆါသ့ၣ်တဖၣ်မ့ၢ်ဂ့ၤ, ဒီး line connection သ့ၣ်တဖၣ်မ့ၢ်ဂ့ၤ အိၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်တၢ်ပီးတၢ်လီလၢပကသူအီၤကိးမံၤဒဲး ပလုၢ်ထီၣ်အီၤဆူနအိၣ် လၢနကဆိၣ်ဂ့ၤ, ဒီးဒ်န့ၣ်အသိးနကသူဘၣ်ဒံးတၢ်ပီးတၢ်လီသ့ၣ်တဖၣ်အံၤ, အဒိၣ်ကတၢၢ် ဆိၣ်ဂ့ၤဘၣ်ပသရၣ်မုၣ် လၢတၢ်ကွၢ်ထွဲစဲးဖီကၤမ့ၢ်ဂ့ၤ, ပပုၢ်သ့ၣ်တဖၣ်လၢဒိတၢ်ဂီၤမူကိးဒ်နီၢ်ဂၤဒဲး, ပၢ်ယွၤဧၢ, ဟ့ၣ်အီၤနီၢ်ခိနီၢ်သး, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်မၤသကိးတၢ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်လၢကဆှၢပှၤလၢတၢ်ဒ့, ဒီးတနံၤညါအံၤသူၣ်ဘီၣ်သးစၢ်သ့ၣ်တဖၣ် လၢကတီခိၣ်ရိၣ်မဲပှၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး, ပၢ်ယွၤဧၢ, ပအးလီၤဝဲသ့ၣ်ခဲလၢာ်ဆူနစုပူၤန့ၣ်လီၤ. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, သုတမ့ၢ်လၢတၢ်ဖျါလၢခိဒီးတၢ်မၤဝံၤတၢ်မံၤတဂ့ၤ, မ်ကမ့ၢ်ဒၣ်ဝဲလၢသူၣ်လၢသးဒီးတၢ်မ့ၢ်တၢ်တီ အဒိၣ်ကတၢၢ် ကစၢ်သးဘိယွၤဧၢ, ပမ့ၢ်ဟဲထဲဆူယၤခီဘၣ်ဆၣ်သနာ်က့ဒီး, တုၤမ့ၢ်ပက့ၤလီၤယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကအီၣ်ဂီၤကွံာ်ပှၤ ဒီးပကမ့ၢ်ပှၤသ့ၣ်တဖၣ် လၢမူ ဒီးမၤလၤကပီၤယွၤလၢပတၢ်မူခါဆူညါကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စးထီၣ်လၢခၢၣ်ထံအခၢၣ်သးကတၢၢ် ပာ်လီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢပှၤဒံးတၢ်ဘၣ်နသး လၢနဖိခွါယ့ၣ်ၡူးခရံာ်မံၤ ပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 390, ထါသးဝံၣ်အနီၣ်ဂံၢ် 390, ပအိၣ်လၢပှဲၤလၢကစၢ်, ထါသးဝံၣ်အနီၣ်ဂံၢ် 390, ပအိၣ်လၢပှဲၤလၢကစၢ်, ဝဲဒၣ်လံာ်စီဆှံ ပမ့ၢ်ထံၣ်ပကဂဲၤဆၢထၢၣ် ဒီးစံးထီၣ်ပတြၢၤယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီးဒ်ပသရၣ်သရၣ်မုၣ်သ့ၣ်တဖၣ် လၢကဟဲဒီးတီခိၣ်ရိၣ်မဲပှၤလၢတၢ်သးဝံၣ်တဘျီညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပပုၢ် လၢဆှၢပှၤလၢတၢ်ဒ့လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ် ပသရၣ်နီၢ်ကစၢ်ဒၣ်ဝဲ ဃုထၢထီၣ်ဒၣ်လံာ်စီဆှံထဲတတီၤ လၢအဖျါဒၣ်ဖဲလံာ်ထါစံးထီၣ်ပတြၢၤ 66 အဆၢဖိ 20, လံာ်ထါစံးထီၣ်ပတြၢၤ 66 အဆၢဖိ 20, ယွၤလၢအတဃၣ်ဒူချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. ယွၤလၢအတဃၣ်ဒူချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကိးသကိးပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပဝဲၢ်သးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မး, လၢတနံၤညါအံၤကစၢ်ယွၤကတဲာ်ကတီၤဒီး ဟ့ၣ်န့ၢ်သါပှၤ အတၢ်မူအသါတကးဒံးဘၣ်, ကစၢ်ယွၤကတဲာ်ကတီၤဟ့ၣ်ပှၤ လါအသီကဒီးတဘ့ၣ် လၢအမ့ၢ်ဝဲဒၣ်လါ August ဒီးတနံၤညါအံၤမ့ၢ်ဝဲဒၣ်အဆိကတၢၢ်တသီ လၢပစးထီၣ်ဘၣ်ဒီးပကစၢ်ယွၤ မ့ၢ်တၢ်သးခုဒီးမ့ၢ်တၢ်ဆိၣ်ဂ့ၤဖးဒိၣ်လၢတနံၤညါအံၤကစၢ်ကတဲာ်ကတီၤန့ၢ်ပှၤန့ၣ်လီၤ. တနံၤညါအံၤ လၢတၢ်အိၣ်သကိးလိာ်ပသးလၢယွၤအကလုၢ်ကထါတၢ်မ့ၢ်တၢ်တီ ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးအဂီၢ်န့ၣ်ဒီး မ့ၢ်ကလၢပပုၢ်ဒ့မုၣ်သရၣ်မုၣ် အဝဲဒၣ်ဖးထီၣ်ဝဲဒၣ်ယွၤအကလုၢ်ကထါတၢ်မ့ၢ်တၢ်တီဖဲလံာ်ထါစံးထီၣ်ပတြၢၤအယုၢ် 66 အဆၢဖိ 20 တဲဝဲဒၣ် ယွၤလၢအတဃၣ်ဒူချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. တနံၤညါအံၤ တၢ်ဂ့ၢ်လၢပကဒုးသ့ၣ်နီၣ်ထီၣ်သကိးလိာ်ပသးဒုးမ့ၢ်ဒၣ် တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. ပဝဲ ပှၤကူပှၤကညီသ့ၣ်တဖၣ်န့ၣ် ပသးပ့ၤနီၣ်တၢ်သ့, ပသးပ့ၤနီၣ်တၢ်သ့ လၢတၢ်ဂ့ၢ်အါကလုာ်အါမျိုးအဃိလီၤ. ဒီးလၢတၢ်သးပ့ၤနီၣ်သ့ၣ်တဖၣ် ပမ့ၢ်ကွၢ်ဒုန့ၣ် တၢ်ဂ့ၤအိၣ်, ဒီးတၢ်လၢအတဂ့ၤစ့ၢ်ကီးအိၣ်. ဘၣ်ဆၣ်တနံၤညါအံၤ ပမ့ၢ်သးပ့ၤနီၣ်ကွံာ်ကစၢ်ယွၤလၢပတၢ်အိၣ်မူအပူၤဒုန့ၣ်, ပမ့ၢ်သးပ့ၤနီၣ် လၢပကစံးထီၣ်ပတြၢၤ, ပကစံးဘျုးစံးဖှိၣ် ပကစၢ်ယွၤလၢပတၢ်အိၣ်မူအပူၤဒုန့ၣ်, တနံၤညါအံၤကမ့ၢ်ဝဲဒၣ်တၢ်လၢအအၢတခါ, ကမ့ၢ်ဝဲဒၣ်တၢ်တခါလၢ ကတဲလၢ တဂ့ၤဘၣ် လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. မ့ၢ်ကလၢထါသးဝံၣ်လၢပသးဝံၣ်စ့ၢ်ကီး, ထါသးဝံၣ် 391 တဆၢ လၢအဖျၢၣ်, ထါအဖျၢၣ်သ့ၣ်တဖၣ်န့ၣ် တဲဝဲဒၣ်, လၢပှဲၤလၢနၤ စၢ်သးဘိဧၢ, နမၤတၢ်လၢယဂီၢ်ခဲလၢာ်, နပှ့ၤယၤလၢနသွံၣ်ဒၣ်နဲ, ဒီးလၢနပူၤ ယလၢယပှဲၤ. တနံၤညါအံၤ ကစၢ်ယွၤလၢပစူၢ်နာ်အီၤ လၢကစၢ်ယွၤလၢပဘူၣ်ထီၣ်ဘါထီၣ်န့ၣ် မ့ၢ်ကစၢ်လၢအမၤန့ၢ်ပှၤတၢ်ခဲလၢာ်ခဲဆ့, ပမ့ၢ်တဲလၢပယီၤကျိာ်န့ၣ် လိၤလ့ၤသ့မရှိ, မၤန့ၢ်ပှၤတၢ်ခဲလၢာ် လၢလၢပှဲၤပှဲၤ လၢလၢဆ့ဆ့လီၤ. အခဲအံၤတဃၣ်အဂီၢ်မ့ၢ်ဂ့ၤ, လၢခဲကိာ်တဃၣ်အဂီၢ်မ့ၢ်ဂ့ၤန့ၣ် မ့ၢ်ကစၢ်တဂၤ လၢအကတဲာ်ကတီၤဒီးမၤန့ၢ်ပှၤတၢ်ခဲလၢာ်ခဲဆ့, ဒီးမ့ၢ်ကလၢထါလၢပဖးထီၣ် ထါလံာ်စီဆှံအဆၢလၢပဖးထီၣ်ဖဲ 66, ထါစံးထီၣ်ပတြၢၤ 66 အဆၢဖိ 20 န့ၣ် တဲဝဲဒၣ်လၢအတဟံးက့ၤအဘျုးအဖှိၣ်လၢယၤ, အဝဲမၤန့ၢ်ပှၤတၢ်ခဲလၢာ်ခဲဆ့လၢလၢပှဲၤပှဲၤ, ဒီးပအိၣ်လၢပှဲၤဘၣ်လၢအပူၤ, ဒီးတကးဒံးဘၣ် ပှၤကွဲးထါတဲဝဲဒၣ် လၢအတဟံးက့ၤအဘျုးအဖှိၣ်လၢယၤ, တလိၣ်လၢပဟ့ၣ်အဘျုးအဖှိၣ်တၢ်နီတမံၤဘၣ်. တနံၤအံၤကစၢ်ယွၤအဲၣ်ပှၤထဲထဲန့ၣ်ညါ ဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. ပှၤလၢအတဟံး အဘျုးအဖှိၣ်လၢယၤဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. တနံၤညါအံၤ ပဝဲသ့ၣ်တဖၣ်ထဲတမံၤလီၤ. လိၣ်ဒၣ်ပကဘၣ်စံးထီၣ်ပတြၢၤကစၢ်ယွၤန့ၣ် တနံၤညါအံၤ တဘၣ်သးပ့ၤနီၣ် စံးဘျုးကီးကစၢ်ယွၤတဂ့ၤ. ကစၢ်ယွၤစိာ်ဆှၢပှၤ ပမ့ၢ်ကွၢ်လၢအဘူးကတၢၢ်န့ၣ် 2026 န့ၣ် 7 လါန့ၣ် ပလဲၤခီဖျိအီၤဂ့ၤဂ့ၤဘၣ်ဘၣ်. ပှၤတနီၤနီၤကတဲဝဲဒၣ် လၢပဘၣ်လဲၤခီဖျိအီၤကီကီခဲခဲလီၤ. ပကဘၣ်လဲၤခီဖျိအီၤ ကိၢ်ကိၢ်ဂီၤဂီၤလီၤ. ပကဘၣ်လဲၤခီဖျိအီၤ နးနးကျံၤကျံၤလီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပမ့ၢ်ကွၢ်က့ၤ ကစၢ်ယွၤဆှၢပှၤ, ကစၢ်ယွၤဆှၢပှၤ တနံၤဘၣ်တနံၤ တသီဘၣ်တသီန့ၣ် တုၤလီၤလၢတနံၤညါအံၤ လါ August 1 သီ, ဒီးမ့ၢ်ဝဲဒၣ် လါအသီကဒီးတလါ လၢတနံၤညါအံၤ ပယီၢ်လီၤဘၣ်အီၤ အဆိကတၢၢ်တသီ လၢကစၢ်ယွၤကတဲာ်ကတီၤန့ၢ်ပှၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး ပကစးထီၣ်လဲၤသကိးတၢ် လၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအဃိဒီး ယပာ်လီၤယတၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် ပကမၤလိအါထီၣ်တၢ်ဂ့ၢ်ဖိ စှၤဘီဒ်လာ်အံၤအသိးန့ၣ်လီၤ. ဘၣ်မနုၤအဃိသတးဒီး ယဘၣ်တဲလၢသးပ့ၤနီၣ်စံးဘျုးယွၤတဂ့ၤလဲၣ်န့ၣ် တၢ်ဂ့ၢ်အိၣ်ထီၣ်ဝဲဒၣ်ဒ်အံၤလံ. တၢ်ဂ့ၢ်တၢတဘီ, တၢ်ဂ့ၢ်ဖိတၢတဘီန့ၣ် တဲဒၣ်ပှၤလၢအစံးထီၣ်ပတြၢၤကစၢ်ယွၤန့ၣ် မ့ၢ်ပှၤသ့ၣ်တဖၣ်လၢအဒိးန့ၢ်တၢ်ဂံၢ်ဆူၣ်ဘါဆူၣ် လၢခီဖျိလၢကစၢ်ယွၤအအိၣ်န့ၣ်လီၤ. ဒီးတဘျီဘျီန့ၣ် ပအိၣ်ဒီးတၢ်သးလီသ့ၣ်တဖၣ်, ပအိၣ်ဒီးသးအဂံၢ်အဘါတအိၣ်အဆၢကတီၢ်အိၣ်, ပတဲလၢ စိတ်ဓာတ်ကျတယ်, ပစိတ်ဓာတ်ခွန်အား တအိၣ်အဆၢကတီၢ်အိၣ်ဝဲဒၣ်. ဖဲန့ၣ်အဆၢကတီၢ် စံးဘျုး စံးဖှိၣ်စံးထီၣ်ပတြၢၤကွၢ်ကစၢ်ယွၤလၢနတၢ်အိၣ်မူအပူၤ ကဘၣ်မ့ၢ်တၢ်လၢအလီၤဆီဝဲဒၣ်, နကထံၣ်ဘၣ်တၢ်လီၤဆီမၤအသးလၢနတၢ်အိၣ်မူအပူၤန့ၣ်လီၤ. မ့ၢ်တၢ်တခါလၢ ဒုးဆူၣ်ထီၣ်ပဂံၢ်ပဘါ, ဒီးဟ့ၣ်ပှၤတၢ်လီၤဆီ, ဟ့ၣ်ပှၤသးစိကမီၤလီၤဆီ လၢပစံးထီၣ်ပတြၢၤကစၢ်ယွၤအဃိန့ၣ်လီၤ. ဖဲလံာ်ထါစံးထီၣ်ပတြၢၤအယုၢ် 42 အဆၢဖိ 5, 6, ပှၤကွဲးထါအနီၢ်ကစၢ်ဒၣ်ဝဲ အဝဲဒၣ်စ့ၢ်ကီးအသးလီဝဲဒၣ် အိၣ်ဒီးအသးတၢ်ဂံၢ်စၢ်ဘါစၢ်လၢ တၢ်လဲၤခီဖျိတၢ်ကွၢ်ဆၢၣ်မဲာ်ဖဲန့ၣ် အဝဲဒၣ်တဲဝဲဒၣ် ဒ်အံၤန့ၣ်လီၤ. ဘၣ်မနုၤလၢနသူၣ်ကၢ်သးလီလဲၣ် ယသးဧၢ, ဒီးနသူၣ်ကိၢ်သးဂီၤလၢယပူၤဘၣ်မနုၤလဲၣ်. ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒံးအီၤလၢအမဲာ်အတၢ်မၤစၢၤအဃိန့ၣ်လီၤ. ကစၢ်ဧၢ, ယသူၣ်ကၢ်ယသးလီလၢယပူၤလီၤ. မၤသးဒ်န့ၣ်ဒီး, ယကသ့ၣ်နီၣ်ထီၣ်က့ၤနၤလၢယၤဒ့ၣ်အကိာ်ပူၤ, ဒီးကစၢၢ်ဃ့တမိၣ်အလိၤ, လၢကစၢၢ်မံစၢ်အလိၤလီၤ. ဒီးတနံၤညါအံၤ ပှၤကွဲးထါတဂၤအံၤန့ၣ် အဝဲသ့ၣ်ညါဝဲဒၣ် ယွၤအတၢ်အိၣ်ဒီးအီၤ, ယွၤအတၢ်မၤစၢၤအီၤ သ့ၣ်ညါဝဲ, ဒီးလဲၤတ့ၢ်လံတၢ်ဒီးကစၢ်ယွၤ ဒၣ်လဲာ်န့ၣ် တဘျီဘျီအိၣ်ဒီးတၢ်ကွၢ်ဆၢၣ်မဲာ် သူၣ်ကၢ်သးလီ အိၣ်ဒီး ပကတဲလၢအသးအသဟီၣ်လီၤအဆၢကတီၢ်စ့ၢ်ကီးအိၣ်ဝဲဒၣ်. ဖဲန့ၣ်အဆၢကတီၢ် အဝဲဒၣ်တဲဝဲဒၣ်, ယကစံးထီၣ်ပတြၢၤနၤ, ယကစံးထီၣ်ပတြၢၤအီၤ လၢအမဲာ်အတၢ်မၤစၢၤအဃိ. ဒီးတနံၤညါအံၤ ကစၢ်ယွၤဒ်န့ၣ် အိၣ်ဒီးပှၤထီဘိတဘိယူၢ်ဃီ, ကစၢ်ယွၤမၤစၢၤပှၤ ထီဘိတဘိယူၢ်ဃီလၢပတၢ်အိၣ်မူအပူၤ အခါဒၣ်လဲာ်န့ၣ် တဘျီဘျီ ဒ်ပမ့ၢ်ဝဲဒၣ် ပှၤဟီၣ်ခိၣ်ဖိအသိးန့ၣ်ဒီး ပအိၣ်ဒီးတၢ်သူၣ်တမုာ်သးတမုာ် တၢ်လဲၤခီဖျိသ့ၣ်တဖၣ်အဆၢကတီၢ် တနံၤညါအံၤ စံးထီၣ်ပတြၢၤကစၢ်ယွၤ, နမ့ၢ်စံးထီၣ်ပတြၢၤကစၢ်ယွၤန့ၣ် နကဒိးန့ၢ်ဘၣ်သးအသဟီၣ် သးစိကမီၤ လၢတနံၤညါအံၤ မတၤမးဟ့ၣ်နၤတသ့တန့ၢ်ဘၣ်. ပှၤဟ့ၣ်နၤသ့မ့ၢ်ထဲဒၣ်ကစၢ်ယွၤလီၤ. ပမ့ၢ်ကွၢ်တနံၤညါအံၤဟီၣ်ခိၣ် မုၢ်လၢ်တၢ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတၢ်မုၢ်လၢ် ပတၢ်သန့ၤအလီၢ် ဒီးပှၤလၢပကဘၣ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤက့ၤအီၤန့ၣ် မ့ၢ်ထဲဒၣ်ပကစၢ်ယွၤတဂၤန့ၣ်လီၤ. တၢ်ဂ့ၢ်ဖိခံဘီတဘီ, တၢ်ဂ့ၢ်ဖိခံဘီတဘီန့ၣ် တဲဝဲဒၣ်ပှၤလၢအစံးထီၣ်ပတြၢၤကစၢ်ယွၤသ့ၣ်တဖၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအတုၤဝဲဒၣ်ဆူကစၢ်ယွၤအခီၣ်ထံးမဲာ်ညါ. ပှၤလၢအစံးထီၣ်ပတြၢၤကစၢ်ယွၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအတုၤဝဲဒၣ်ဆူကစၢ်အခီၣ်ထံးမဲာ်ညါလီၤ. ဘၣ်မနုၤအဃိဘၣ်တဲဒ်န့ၣ်လဲၣ်န့ၣ် တနံၤညါအံၤ ပဝဲ လၢပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တဘျီဘျီ ဖျါဒ်သိးပအိၣ်ယံၤဒီးကစၢ်ယွၤ လၢတၢ်ဂ့ၢ်အါမံၤအါမံၤအဃိန့ၣ်လီၤ. ဘၣ်ဆၣ် ဖဲလၢပစံးထီၣ်ပတြၢၤ ကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်အခါန့ၣ် ဖျါဒ်သိး မ့တမ့ၢ်ဘၣ်လၢပခၣ်စးဘၣ်ဒ်သိး ပတူၢ်ဝဲဒၣ် ပတူၢ်ဘၣ်ဝဲဒၣ်လၢ ကစၢ်ယွၤအမဲာ်ညါ ပထံၣ်ဘၣ် ကစၢ်ယွၤ လၢ ပကတဲဒ်လဲၣ် ပသးအတၢ်ထံၣ် ဖျါဒ်သိးပအိၣ်ဘူးဘူးတံၢ်တံၢ်ဒီးပကစၢ်ယွၤဖဲလၢပစံးထီၣ်ပတြၢၤအီၤအဆၢကတီၢ်န့ၣ်လီၤ. အဃိဒီးတနံၤညါအံၤ ပမ့ၢ်ကွၢ်ဖဲ လံာ်ထါစံးထီၣ်ပတြၢၤ 140 အဆၢဖိ 13, လံာ်ထါစံးထီၣ်ပတြၢၤ ယုၢ် 140 အဆၢဖိ 13 ဖဲန့ၣ်န့ၣ် ပှၤကွဲးထါ အဝဲဒၣ်ပာ်ဖျါဝဲဒၣ် တၢ်ဂ့ၢ်တၢ်ကျိၤဒ်အံၤန့ၣ်လီၤ. တဲဝဲဒၣ်, မ့ၢ်မးပှၤအတီအလိၤန့ၣ် ကစံးထီၣ်ပတြၢၤနမံၤ, ပှၤအတီအလိၤန့ၣ် ကအိၣ်ဝဲဆိးဝဲလၢနမဲာ်ညါလီၤ. တနံၤညါကစၢ်ယွၤဒုးပာ်တီပာ်လိၤပှၤ အစီထါ စံးထီၣ်ပတြၢၤ 140 အဆၢဖိ 13 ဒုန့ၣ် တဲဝဲဒၣ်, ပှၤအတီအလိၤဒုန့ၣ် ကစံးထီၣ်ပတြၢၤနမံၤ, ပှၤအတီအလိၤန့ၣ် ကအိၣ်ဝဲဆိးဝဲလၢနမဲာ်ညါ. အစီတနံၤညါအံၤ ပမ့ၢ်ယွၤအဖိသ့ၣ်တဖၣ်လၢယွၤပာ်တီပာ်လိၤပှၤ, ပကဘၣ်စံးထီၣ်ပတြၢၤကစၢ်ယွၤ, ဒီးတနံၤညါအံၤတုၤပစံးထီၣ်ပတြၢၤကစၢ်ယွၤန့ၣ် ပကတုၤဆူကစၢ်ယွၤအအိၣ်, ဒီးပကဖျါဝဲဒၣ် လၢကစၢ်ယွၤအမဲာ်ညါန့ၣ်လီၤ. အစီတနံၤညါအံၤ တဘျီဘျီပမ့ၢ်ဆိကမိၣ်လီၤပသးလၢ ယနီၢ်ကစၢ်ဒၣ်ယဲ ယအိၣ်ယံၤဒီးကစၢ်ယွၤလံ. ဘၣ်သ့ၣ်သ့ၣ်မ့ၢ်ယတဖျါလၢၤလၢကစၢ်ယွၤအမဲာ်ညါဘၣ်. စံးထီၣ်ပတြၢၤက့ၤကစၢ်ယွၤလၢနတၢ်အိၣ်မူအပူၤန့ၣ်တက့ၢ်. နကထံၣ်ဘၣ်တၢ်လီၤလး လၢနတၢ်အိၣ်မူအပူၤန့ၣ်လီၤ. ဒီးတၢ်ဂ့ၢ်အသီတဘီန့ၣ် တနံၤညါအံၤပှၤလၢအစံးထီၣ်ပတြၢၤကစၢ်ယွၤန့ၣ် ကစၢ်ယွၤဟ့ၣ်အီၤတၢ်ထံၣ်လၢအလီၤဆီန့ၣ်လီၤ. ပှၤလၢအစံးထီၣ်ပတြၢၤကစၢ်ယွၤ, ကစၢ်ယွၤဟ့ၣ်အီၤတၢ်ထံၣ်လၢအလီၤဆီန့ၣ်လီၤ. ဖဲလံာ်ထါစံးထီၣ်ပတြၢၤအယုၢ် 69 အဆၢဖိ 30 ဖဲန့ၣ်န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤ, ယကစံးထီၣ်ပတြၢၤယွၤအမံၤလၢတၢ်သးဝံၣ်, ဒီးယကပာ်ဒိၣ်အီၤလၢတၢ်စံးထီၣ်ပတြၢၤလီၤ. ယကစံးထီၣ်ပတြၢၤလၢတၢ်သးဝံၣ်, ဒီးယကပာ်ဒိၣ်အီၤလၢတၢ်စံးထီၣ်ပတြၢၤလီၤ. တနံၤညါအံၤ ပဝဲကိးဒံနီၢ်ဂၤဒဲး ပမ့ၢ်တ့ၢ်လံပှၤသ့ၣ်တဖၣ် လၢစံးဘျုးစံးဖှိၣ်စံးထီၣ်ပတြၢၤပကစၢ်ယွၤ လၢပတၢ်အိၣ်မူအပူၤန့ၣ်လီၤ. ဒီးဒ်ပစံးထီၣ်ပတြၢၤကစၢ်ယွၤအသိး ခါဆူညါစ့ၢ်ကီး ပကပာ်သူၣ်ပာ်သးလၢပသုတသးပ့ၤနီၣ်စံးဘျုးကစၢ်ယွၤတဂ့ၤ. ဒီးတနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢ စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်, ဒီးပကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ပကစၢ်ယွၤ ခီဖျိလၢတၢ်စံးထီၣ်ပတြၢၤက့ၤအီၤန့ၣ်တက့ၢ်. တဘျီဘျီ ပကွၢ်တၢ်လၢပမဲာ်ချံအတၢ်ထံၣ်န့ၣ် ဖျါတၢ် ဒိၣ်ဒိၣ်သွါသွါ, အဒိန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, ဖဲလၢပကွၢ်လၢပမဲာ်ချံအတၢ်ထံၣ်အဆၢကတီၢ်န့ၣ် ဖျါဝဲဒၣ်ဒိၣ်ဒိၣ်သွါသွါတုၤဒၣ်လဲာ် လၢမ့ၢ်ကပတဲလၢပသးအဂံၢ်အဘါသ့ၣ်တဖၣ်စှၤလီၤဝဲ, ဒီးပကလဲၤခီဖျိအဂီၢ်န့ၣ် မ့ၢ်တၢ်တခါလၢအကီအခဲဘၣ်ပှၤလီၤ. ဘၣ်ဆၣ်တနံၤညါအံၤ ပှၤလၢအအိၣ်ဝဲဒၣ်ဘူးဘူးတံၢ်တံၢ်ဒီးကစၢ်ယွၤ, ပှၤလၢအကွၢ်တၢ်ဒီးကစၢ်ယွၤအတၢ်ထံၣ်, ပှၤလၢအကွၢ်တၢ်ဒီးကစၢ်ယွၤအမဲာ်ချံသ့ၣ်တဖၣ်, တနံၤညါအံၤ တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ် တမ့ၢ်လၢတၢ်မနုၤမးဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤဒိးန့ၢ်ဝဲဒၣ် တနံၤညါအံၤပတၢ်ဂ့ၢ်ကီ, ကစၢ်ယွၤဒိးန့ၢ်ဝဲဒၣ် ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် ဒီးလံာ်စီဆှံတဲဟးဖံးသးလီၤ. တနံၤညါအံၤတၢ်လၢပတူၢ်တန့ၢ်ခီၣ်တကဲသ့ၣ်တဖၣ် အဝဲဒၣ်တဒုးလဲၤခီဖျိတဒုးတူၢ်ပှၤဘၣ်. ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်သ့ၣ်တဖၣ် တနံၤညါအံၤကစၢ်ယွၤအိၣ်ဒီးပှၤလီၤ. တၢ်လၢပကဘၣ်မၤန့ၣ် ပကဘၣ်မၤလီၤ. ကစၢ်ယွၤအိၣ်ဒီးပှၤ, ဒီးခီဖျိလၢနမၤတၢ်ဒ်ကစၢ်ယွၤတဲနၤမၢနၤ ဒ်ကစၢ်ယွၤမၤလိာ်နၤအသိးအဃိန့ၣ် တနံၤညါအံၤ တၢ်လၢအိၣ်လီၤတဲာ်သ့ၣ်တဖၣ်ဒ်န့ၣ် မ့ၢ်ဝဲဒၣ်လၢကစၢ်ယွၤအပၢ်န့ၣ်လီၤ. အဃိဒီး ပှၤလၢစံးထီၣ်ပတြၢၤကစၢ်ယွၤသ့ၣ်တဖၣ် တနံၤညါအံၤကစၢ်ယွၤဟ့ၣ်အီၤတၢ်ထံၣ်လၢအလီၤဆီ, တၢ်ထံၣ်လၢအလီၤလိၢ်လီၤလး, ဖဲလၢနစံးထီၣ်ပတြၢၤကစၢ်ယွၤအဆၢကတီၢ် နထံၣ်ဒၣ်ကစၢ်ယွၤအဒိၣ်ကတၢၢ် လၢနတၢ်အိၣ်မူအပူၤန့ၣ်လီၤ. ဘၣ်ဆၣ် တနံၤညါအံၤ နတၢ်စံးထီၣ်ပတြၢၤကစၢ်ယွၤ မ့ၢ်တအိၣ်လၢအဆၢကတီၢ်န့ၣ် တၢ်အဂုၤအဂၤသ့ၣ်တဖၣ် ဘၣ်သ့ၣ်သ့ၣ် ကဟဲဒီးဟံးန့ၢ်အလီၢ် ကဟဲဒိၣ်ဝဲဒၣ် လၢနတၢ်အိၣ်မူအပူၤ. အဃိဒီးတနံၤညါပကပာ်သူၣ်ပာ်သးလၢတၢ်စံးထီၣ်ပတြၢၤကစၢ်ယွၤ, ပှၤလၢအစံးထီၣ်ပတြၢၤကစၢ် ကစၢ်ဟ့ၣ်အဝဲသ့ၣ်လၢတၢ်ထံၣ်လၢအဒိၣ်အထီ, တၢ်ထံၣ်အသီသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလွံၢ်ခါတခါ, ဒီးအကတၢၢ်တခါဒ်န့ၣ်, ပှၤလၢအစံးထီၣ်ပတြၢၤကစၢ်ယွၤသ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ် ပမ့ၢ်တဲအီၤန့ၣ် တၢ်လၢအကဲထီၣ်အသးသ့ၣ်တဖၣ် ပမ့တမ့ၢ်လၢပစံးထီၣ်ပတြၢၤကစၢ်ယွၤအဃိန့ၣ် ပဖြေရှင်း ပမၤဘၣ်လီၢ်ဘၣ်စးက့ၤတဘၣ်ဘၣ်. ဘၣ်ဆၣ် ခီဖျိလၢတနံၤညါအံၤ ပှၤလၢအစံးထီၣ်ပတြၢၤကစၢ်ယွၤသ့ၣ်တဖၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဒၣ်ကယဲၢ်န့ၣ် အဝဲသ့ၣ်ဒိးန့ၢ်ဝဲဒၣ် တၢ်စံးဆၢ လၢကမၤရှဲ မၤဘှါ မၤဘၣ်လီၢ်ဘၣ်စးက့ၤ တၢ်ဂ့ၢ်ကီသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်လဲၣ်န့ၣ် အဝဲသ့ၣ်ဒိးန့ၢ်ဝဲဒၣ်တၢ်ကူၣ်သ့ လၢခီဖျိလၢကစၢ်ယွၤန့ၣ်လီၤ. စီၤအခီပညီန့ၣ် ပှၤလၢအစံးထီၣ်ပတြၢၤကစၢ်ယွၤန့ၣ် မၤန့ၢ်တၢ်ကူၣ်သ့ လၢဟဲခီဖျိလၢကစၢ်ယွၤန့ၣ်လီၤ. မ့ၢ်ပအိၣ်မူလၢဟီၣ်ခိၣ်အံၤန့ၣ် တဘျီဘျီ တၢ်ဂ့ၢ်ကီသ့ၣ်တဖၣ် ပမၤဘၣ်လီၢ်ဘၣ်စးအီၤတဘၣ်အဆၢကတီၢ်အိၣ် လၢအကျိၤအကျဲဒၣ်ဝဲ, ဒ်သိးလၢပှၤမၤတၢ်သးခုကစီၣ်စ့ၢ်ကီး တဘျီဘျီန့ၣ် တၢ်ဂ့ၢ်တနီၤနီၤန့ၣ် ပကဘၣ်မၤဘၣ်လီၢ်ဘၣ်စးက့ၤအီၤန့ၣ် မ့ၢ်တၢ်တခါလၢအကီ, မ့ၢ်တၢ်တခါလၢ ပကတဲဒ်လဲၣ် ပမၤတမ့ၢ်ညီနုၢ်တၢ်မၤအသးဘၣ်, ဒီးမ့ၢ်တၢ်အသီတခါ လၢပကဘၣ်မၤရှဲမၤဘှါက့ၤအီၤအိၣ်အဆၢကတီၢ်, ဒ်န့ၣ်အသိး ပှၤလၢအမၤတၢ်လၢသ့ၣ်ပှၢ်ကစီကျါ စ့ၢ်ကီးတဘျီဘျီတၢ်ဂ့ၢ်တၢ်ခၢၣ်သ့ၣ်တဖၣ်အိၣ်ထီၣ်ဝဲဒၣ် အသီအသီသ့ၣ်တဖၣ် လၢပကမၤရှဲအီၤ, ဒ်န့ၣ်အသိး ပှၤလၢအိၣ်လၢထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ်စ့ၢ်ကီး ပတၢ်ဂ့ၢ်တၢ်ခၢၣ်သ့ၣ်တဖၣ်လၢပၢၢ်ထီၣ်အသီအသီသ့ၣ်တဖၣ်လၢပတကွၢ်ဆၢၣ်မဲာ် ပတလဲၤခီဖျိညီနုၢ်စ့ၢ်ကီးဘၣ်သ့ၣ်သ့ၣ်ကအိၣ်ဝဲဒၣ်. ဒီးတနံၤညါအံၤ ဖဲလၢပစံးထီၣ်ပတြၢၤကစၢ်ယွၤအခါန့ၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်ကူၣ်သ့ တၢ်သ့ၣ်ညါသ့ၣ်တဖၣ် လၢပကလဲၤခီဖျိအီၤဒ်လဲၣ်, လၢပကမၤဘၣ်လီၢ်ဘၣ်စးအီၤဒ်လဲၣ်န့ၣ် တနံၤညါအံၤကစၢ်ယွၤ ကတဲာ်ကတီၤန့ၢ်ပှၤ တၢ်စံးဆၢသ့ၣ်တဖၣ်န့ၣ်လီၤ. ဖဲလံာ်ထါစံးထီၣ်ပတြၢၤ 69, sorry, ထါစံးထီၣ်ပတြၢၤအယုၢ် 73 အဆၢဖိ 16 ဒီး 17 န့ၣ် တဲဝဲဒၣ်, တုၤယဆိကမိၣ်ဒီး, တုၤယဆိကမိၣ်ဒ်သိးယကသ့ၣ်ညါတၢ်န့ၣ်ဒီး, တၢ်ကိၢ်တၢ်ဂီၤအိၣ်ဝဲလၢယမဲာ်ညါလီၤ. တုၤယလဲၤနုာ်လၢယွၤအလီၢ်စီဆှံအပူၤ, ဒီးယတိၢ်နီၣ်အကတၢၢ်လီၤ. တုၤယလဲၤနုာ်လၢယွၤအလီၢ်စီဆှံအပူၤ, ဒီးယတိၢ်နီၣ်အကတၢၢ်လီၤ. အဆၢတနံၤညါအံၤ ဖဲလၢ မ့ၢ်ကလံာ်စီဆှံတဲဝဲဒၣ်အသိး, တုၤယဆိကမိၣ်ဒ်သိးယကသ့ၣ်ညါတၢ်န့ၣ်ဒီး, တၢ်ကိၢ်တၢ်ဂီၤအိၣ်ဝဲလၢယမဲာ်ညါလီၤ. တဘျီဘျီ ပအဲၣ်ဒိးသ့ၣ်ညါတၢ်, ပကဘၣ်မၤရှဲမၤပျီတၢ်, ပကဘၣ်မၤဘှါက့ၤတၢ်ဒ်လဲၣ်န့ၣ် ပအဲၣ်ဒိးသ့ၣ်ညါ. ပဆိကမိၣ်ကူၣ်ထီၣ်ဖးလီၤတၢ်အဆၢကတီၢ်န့ၣ် တနံၤညါအံၤ ပအိၣ်ဒီးတၢ်ကိၢ်တၢ်ဂီၤ, အိ တၢ်ဂ့ၢ်တခါယဘၣ်မၤရှဲမၤပျီဒ်လဲၣ်, ပအိၣ်ဒီးတၢ်ကိၢ်တၢ်ဂီၤ. ဘၣ်ဆၣ် တနံၤညါအံၤတဲဝဲဒၣ် တုၤယလဲၤနုာ်လၢယွၤအလီၢ်စီဆှံအပူၤ, ဒီးယတိၢ်နီၣ်အကတၢၢ်လီၤ. တနံၤညါအံၤ ဖဲလၢ နစံးထီၣ်ပတြၢၤကစၢ်ယွၤ, ဖဲလၢနနုာ်လီၤ လၢယွၤအလီၢ်စီဆှံအပူၤ, အခီပညီန့ၣ် ဖဲလၢနသုးပူၤနသးဆူကစၢ်အအိၣ်, ဖဲလၢနစံးထီၣ်ပတြၢၤအီၤ, ဒီးနဃ့တၢ် နဘါထုကဖၣ်တၢ်လၢအအိၣ်အဆၢကတီၢ် တနံၤညါအံၤ ကစၢ်ယွၤကတဲာ်ကတီၤန့ၢ်နၤ, ကစၢ်ယွၤဟ့ၣ်နၤတၢ်ကူၣ်သ့တၢ်သ့ၣ်ညါတၢ်ထံၣ် လၢအခီၣ်ထံး တုၤလီၤလၢအကတၢၢ်လီၤ. တၢ်ဂ့ၢ်ကီတခါန့ၣ် နကဘၣ်မၤရှဲမၤ ဘှါအီၤဒ်လဲၣ်န့ၣ် သိၣ်လိနၤ, ဒုးသ့ၣ်ညါနၤ, ဟ့ၣ်နၤတၢ်ထံၣ်, စးထီၣ်လၢအခီၣ်ထံး ဒီးတုၤလၢအကတၢၢ်တစုန့ၣ် ကစၢ်ယွၤကတဲာ်ကတီၤန့ၢ်နၤ တၢ်ကူၣ်သ့တၢ်သ့ၣ်ညါန့ၣ်လီၤ. အဃိဒီး တနံၤညါအံၤ ပတဲဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ. တၢ်ဂ့ၢ်ဖိအိၣ်ဝဲဒၣ်လွံၢ်ဘီလီၤ. တၢတဘီ တနံၤညါအံၤ ပှၤလၢအစံးထီၣ်ပတြၢၤကစၢ်ယွၤဒုန့ၣ် ကဒိးန့ၢ်က့ၤ သးအတၢ်ဂံၢ်တၢ်ဘါ, သးအတၢ်ဂံၢ်ဆူၣ်ဘါဆူၣ် လၢခီဖျိလၢကစၢ်ယွၤ. ခံခါတခါ ပှၤလၢအစံးထီၣ်ပတြၢၤကစၢ်ယွၤန့ၣ် တနံၤညါအံၤ မ့ၢ်ပှၤသ့ၣ်တဖၣ်လၢတုၤဝဲဒၣ်ဆူကစၢ်အခီၣ်ထံးမဲာ်ညါ, ဒီးသၢဘီ ပှၤလၢအစံးထီၣ်ပတြၢၤကစၢ်ယွၤ ကစၢ်ဟ့ၣ်အဝဲသ့ၣ်လၢတၢ်ထံၣ်အသီသ့ၣ်တဖၣ်, ဒီးတၢ်ထံၣ်လၢအလီၤဆီသ့ၣ်တဖၣ်လၢအတၢ်အိၣ်မူပူၤ, ဒီးအကတၢၢ်တဘီန့ၣ် တနံၤညါအံၤ ပှၤလၢအစံးထီၣ်ပတြၢၤကစၢ်ယွၤ, ပှၤလၢအစံးဘျုးစံးဖှိၣ်ကစၢ်ယွၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤန့ၢ်ဝဲဒၣ်တၢ်ကူၣ်သ့ တၢ်သ့ၣ်ညါအလၢပှဲၤ လၢခီဖျိလၢကစၢ်ယွၤန့ၣ်လီၤ. တနံၤညါအံၤ မ့ၢ်ကလၢပတဲဝဲဒၣ် လံာ်စီဆှံ ဖဲလံာ်ထါစံးထီၣ်ပတြၢၤ ယူၢ် 66 အဆၢဖိ 13 န့ၣ်, ယွၤလၢအတဃၣ်ဒုးချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. ကစၢ်ယွၤဒိကနၣ်ပတၢ်ထုကဖၣ်ထီဘိလီၤ. အဘျုးအဖှိၣ်ဒၣ်လဲာ်န့ၣ် တဟံးက့ၤဝဲဒၣ် နီတစဲးဘၣ်. အဃိဒီးဒ်တနံၤညါအံၤ ပသရၣ်ဒိၣ်တၢ်သးဝံၣ်ဖိတယုၢ်လၢအခိၣ်တီမ့ၢ်ဝဲဒၣ် ယွၤအဘျုးတဲဝဲအသိးလီၤ. ပလိးက့ၤကစၢ်ယွၤအဘျုးလၢတၢ်ဂ့ၢ်အဂုၤအဂၤသ့ၣ်တဖၣ် မ့တန့ၢ်ဘၣ်ဆၣ်, တနံၤညါအံၤ လိးက့ၤကစၢ်ယွၤအဘျုး ခီဖျိလၢတၢ်အိၣ်မူ လၢအိၣ်ပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤ ပကစၢ်ယွၤန့ၣ်တက့ၢ်. ကစၢ်ယွၤဆိၣ်ဂ့ၤက့ၤ ဒီပုၢ်ဝဲၢ်မိၢ်ပၢ်ခိၣ်ပနၢ်, ဒီးယွၤအပှၤမုၣ်ကိးဒံနီၢ်ဂၤဒဲး ထူထူတီတီ, ဒီးကစၢ်ယွၤမၤန့ၢ်ပှၤတၢ်ခဲလၢာ်ခဲဆ့ဝံၤလံ, ထဲတမံၤလီၤ. တနံၤညါအံၤ မ်ပသုတသးပ့ၤနီၣ် စံးဘျုးစံးဖှိၣ်စံးထီၣ်ပတြၢၤက့ၤ ပကစၢ်ယွၤလၢပတၢ်အိၣ်မူအပူၤန့ၣ်တဂ့ၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢတနံၤညါအံၤ ဒီးတကတီၢ်နၣ်ရံၣ်ခဲအံၤ ဟ့ၣ်ဂံၢ်ဘါပှၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤလၢပတဘၣ်မ့ၢ်ပှၤလၢအသးပ့ၤနီၣ်စံးဘျုးကစၢ်ယွၤတဂ့ၤန့ၣ်လီၤ. အဃိသတးဒီး ပစံးဘျုးက့ၤပသရၣ်ဒိၣ်မး လၢတနံၤညါအံၤ တၢ်ဟ့ၣ်ဂံၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, ဟ့ၣ်နၤသပှၢ်ကတၢၢ်လၢပကမၤန့ၢ်တၢ်လၢပတၢ်အိၣ်မူပူၤ, ဒီးမ်ပကမ့ၢ်သကိးပှၤသ့ၣ်တဖၣ် လၢစံးဘျုးသကိးကစၢ်ယွၤလၢပတၢ်အိၣ်မူပူၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ် လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ် လၢမၤလၤကပီၤယွၤ ခီဖျိလၢတၢ်သူၣ်ဝံၣ်သးဆၢ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပသရၣ်ဒိၣ် ဒီးပပုၢ်သ့ၣ်တဖၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိး ပခိၣ်ပနၢ်သ့ၣ်တဖၣ် လၢတီခိၣ်ရိၣ်မဲဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, အိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒ်ပဃ့ဆိပတဲဆိတ့ၢ်အီၤအသိး, ဒိကနၣ်ပတၢ်ထုကဖၣ်, အဃိသတးဒီး အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်တြီမၤတံာ်တာ်တအိၣ်နီတမံၤဘၣ်. အဝဲအံၤအလီၢ်လၢဘၣ်စံးဘျုးက့ၤကစၢ်ယွၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပသရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပစံးဘျုးဘၣ်စ့ၢ်ကီးဒ် ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ် လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ မၤလၤကပီၤကစၢ်ယွၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးပပုၢ်သ့ၣ်တဖၣ်လၢဆှၢပှၤလၢတၢ်ဒ့, ပသရၣ်မုၣ်လၢကွၢ်ထွဲစဲးဖီကၤပပုၢ်သ့ၣ်တဖၣ်လၢဒိတၢ်ဂီၤမူ, ဒီးဒ်န့ၣ်အသိး ယွၤအပှၤဂီၢ်မုၢ်ပှၤစီဆှံ လၢလီၢ်ဘူးလီၢ်ယံၤကိးဒ်နီၢ်ဂၤဒဲး, ပမ့ၢ်တအိၣ်လၢတၢ်လီၢ်တပူၤဃီတတီၤဃီဘၣ်ဆၣ်သနာ်က့ ပနာ်လီၤ. ယွၤလၢပဘါအီၤန့ၣ်မ့ၢ်ဒၣ်ယွၤတဂၤဃီ ထံၣ်ပှၤခဲလၢာ်အဃိသတးဒီး တၢ်လၢပလိၤပမိၣ်န့ၢ်သးလီသ့ၣ်တဖၣ် အံၤနာ်သပှၢ်ကတၢၢ်လၢကစၢ်သးဘိယွၤကမၤလၢမၤပှဲၤန့ၢ်က့ၤပှၤန့ၣ်လီၤ. ဒီးဒ်န့ၣ်အသိး မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢကဘိၣ်ဘံပှၤလၢတၢ်ထုကဖၣ်ဒ်ဒီးမ့ၢ်ဝဲဒၣ် ပဝဲၢ်ခွါကိးအဲၣ်စၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ် လၢဘၣ်တၢ်ပာ်ဖျါထီၣ်တ့ၢ်လံအီၤ, ဒီးဒ်န့ၣ်အသိး မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုသ့ၣ်တဖၣ်အဂီၢ်, လၢအကျါန့ၣ်ဒီးပအိၣ်စ့ၢ်ကီးဒီး ပတံညီညီဂ့ၤ, အဝဲတနံၤညါအံၤ ချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤ ပှဲၤထီၣ်ဒၣ် 51 ဝီ, 51 နံၣ် အဝဲအံၤ မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ လၢဆှၢခီဖျိဝဲဒၣ် ပတံဒီးဟံၣ်ဖိဃီဖိ ဒူၣ်ဖိထၢဖိ တကးဒံးဘၣ် ပကသ့ၣ်နီၣ်ဆၢဆၢဘၣ်စ့ၢ်ကီးဒ်ဟံၣ်ဖိဃီဖိကျါဖိမုၣ်ဖိ လၢတၢ်ဖံးလိမၤဒိၣ် အိၣ်ဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိဒီးသၢဂၤ, ပတံအနီၢ်ကစၢ်ဒၣ်ဝဲဃုာ်ဒီးမၤသးဘိမ့ၢ်ဂ့ၤ, ဒီးဒ်န့ၣ်အသိးဖိမုၣ်ဖိ လၢတၢ်ဖံးလိမၤဒိၣ် အဃိသတးဒီးပကသ့ၣ်နီၣ်ဆၢဆၢဘၣ်စ့ၢ်ကီးဒ်ပတံ ဒီးဟံၣ်ဖိဃီဖိဒူၣ်ဖိထၢဖိလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ခဲအံၤပသ့ၣ်ညါ သူၣ်ဘီၣ်သးစၢ်သ့ၣ်တဖၣ် အါတက့ၢ်ဘၣ်တၢ်ဖီၣ်, ဒီးဒ်န့ၣ်အသိးတနီၤနီၤဒၣ်လဲာ် ပှၤလူၤက့ၤအီၤတန့ၢ် ပှၤတနၢ်ဟူအကစီၣ်အိၣ်, အဃိသတးဒီးပကသ့ၣ်နီၣ်ဆၢဆၢထုကဖၣ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် လီၤလီၤဆီဆီမုၢ်မဆါတနံၤညါအံၤ လၢအဝဲသ့ၣ်တဖၣ်အတၢ်အိၣ်မူပူၤဒီးတၢ်တၢ်အိၣ်ဝဲဒၣ်အါမးလီၤ. အဃိသတးဒီးလၢတၢ်လဲၤခါဆူညါစ့ၢ်ကီး ပလိၣ်ဘၣ်တၢ်ထုကဖၣ် လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၢ်အနံၤ ဒ်ပဝဲအနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ဝဲဒ်သးမုၢ်စီဆှံထိးဘၣ်အီၤ, ဒီးဒ်န့ၣ်အသိးတၢ်လၢသ့ၣ်ညါဝဲသ့ၣ်တဖၣ် ဃ့ဝဲသ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ခဲအံၤ ပသ့ၣ်ညါလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒုဒီး ဝံၤလံဝဲဒ်ပကလဲၤသကိးဆူတၢ်ထုကဖၣ်လၢပှဲၤဆၢကတီၢ်, ဒီးဒ်န့ၣ်အသိး အဆိန့ၣ် ပကရူၢ်သကိးပမီထိၣ်လၢမ့ၢ်ဝဲဒၣ် 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, ပကလဲၤသကိးဆူတၢ်ထုကဖၣ်လၢပှဲၤ, ပစံးဘျုးဆိဘၣ်စ့ၢ်ကီးဒ်ပသရၣ်ဒိၣ် လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. လံာ် 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤလံာ်ညါ မၤဘျါက့ၤယ ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၤအံၤလီၤ. မ့ၢ်ဂ့ၢ်ဒ်လဲၣ် ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ဘူးကတၢၢ်တနၤအံၤလၢပတၢ်မံမုာ်အပူၤ, ကစၢ်ဒုးမံမုာ်ပှၤဂ့ၤဂ့ၤဘၣ်ဘၣ် ပၢၢ်ထီၣ်က့ၤလၢဂီၤ, ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးပစံးဘျုးက့ၤကစၢ်လၢတၢ်ခဲလၢာ်အဖီခိၣ်, ကစၢ်မၤဘၣ်ပှၤလၢတၢ်ဂ့ၤအဃိဒီး, မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ စံးဘျုးက့ၤကစၢ်လီၤ. ကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, မုၢ်ဂီၤဃံလၤ, ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်, ပဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, လၢဂီၤထၢၣ်ထၢတၢ်ဘူၣ်တၢ်ဘါဒ်အံၤအဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ, ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်အါ, လၢကစၢ်ဒုးချုးန့ၢ်ပှၤမုၢ်နံၤအသီတနံၤအဃိန့ၣ်ဒီး, ပတၢ်ဟဲဒီးဘူၣ်ထီၣ်ဘါထီၣ်က့ၤကစၢ်သးဘိယွၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ အဃိပစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ပခိၣ်ပနၢ်ပသရၣ်သမါ, ဒီးသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီးယွၤပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးယွၤ တဂၤဒီးကိးဒုနီၢ်ဂၤဒဲးလၢတၢ်လုၢ်စီဆှံပူၤအံၤမ့ၢ်ဂ့ၤ, ဒီးလၢဆဲးကျိးနံၣ်တီၤပူၤ, လၢတၢ်လီၢ်အါဒုအါတီၤပူၤသ့ၣ်တဖၣ်, ပသးအိၣ်ဆၢဂ့ၤဆၢဝါက့ၤ ပခိၣ်ပနၢ်ပသရၣ်သမါ ပဒီပုၢ်ဒီဝဲၢ် ယွၤပှၤဂီၢ်မုၢ်ပှၤစီဆှံကိးဒုနီၢ်ဂၤဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲ, ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါတမံၤဃီ, ကလီၤဘၣ်လၢအဝဲသ့ၣ်တဖၣ်အလိၤထူထူတီတီန့ၣ် မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါဆိကတၢၢ်န့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်သးဘိယွၤဧၢ ပသးအိၣ်ဃ့ဘါထုကဖၣ်သကွံာ်ကညးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမး, တနီၤနီၤပသ့ၣ်ညါအီၤအိၣ်, တနီၤနီၤပတသ့ၣ်ညါဘၣ်, ဒီးပမ့ၢ်သ့ၣ်ညါအီၤမ့ၢ်ဂ့ၤ, ပတသ့ၣ်ညါအီၤမ့ၢ်ဂ့ၤ, ပမၤစၢၤလီၤပသးလၢပဂံၢ်ဘါပစုပခီၣ် ပထုးထီထီၣ်ပဘံၣ်ပလၢ်တန့ၢ်တသ့ဘၣ်. ထဲတမံၤ ပအးလီၤလၢကစၢ်စုပူၤ ဒီးပဃ့ဘါထုကဖၣ်ဆၢဂ့ၤဆၢဝါအီၤ, ဒီးပနာ်လၢကစၢ်ကအိၣ်ဒီးတၢ်ဆိၣ်ဂ့ၤကျဲလၢအဂီၢ်, ဒီးကစၢ်ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ကတဲာ်ကတီၤန့ၢ်က့ၤအီၤ ကသံၣ်ကသီထံနိ တၢ်လၢဟံးန့ၢ်အီၤအီသူသွဲဝဲသ့ၣ်တဖၣ် ကဘၣ်လီၤက့ၤဒီးထွံၣ်ထံဖံးညၣ်ကလံၤသီၣ်ဂီၤ, နကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤ ပမိၢ်ခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးပခိၣ်ပနၢ် မိၢ်ပၢ်ဖံဖု လၢမ့ၢ်တုၤပှၤတီသ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤဝဲသ့ၣ်တဖၣ်တဂၤဒီးကိးဒုနီၢ်ဂၤဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ကတဲာ်ကတီၤန့ၢ်အီၤတၢ်အီၣ်တၢ်အီကသံၣ်ကသီထံနိ, တၢ်လၢဟံးန့ၢ်အီသူသွဲဝဲသ့ၣ်တဖၣ် ကဘၣ်လီၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢ မ့ၢ်တုၤပှၤတီဆၢကတီၢ်ဒီး ကဒိးန့ၢ်ဘၣ်ဒ်ဖိလံၤဖိမုၣ်ဖိခွါတၢ်ကဟုကယာ်, ဒီးကပှဲၤဒီးတၢ်သူၣ်မံသးမုာ် တၢ်သူၣ်ခုသးခု, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပသးအိၣ်ဃ့သကွံာ်ကညးထီၣ်တၢ်ဆူနခီၣ်ထံးမဲာ်ညါလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟီၣ်ထီၣ်က့ၤတၢ်ဆိၣ်ဂ့ၤကျဲလၢအဂီၢ်, ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတနီၤနီၤ ပကွၢ်ထံဒီးပသ့ၣ်ညါလီၤ. ပဒီပုၢ်ဒီဝဲၢ်တနီၤနီၤဘၣ်ကွၢ်ဆၢၣ်မဲာ်ဒီး တၢ်ဖီၣ်န့ၢ်ဆၢန့ၢ် တၢ်မူတၢ်ရၢ်သ့ၣ်တဖၣ်အိၣ်ဝဲ, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤအီၤ, ဒီးကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒ်သိးဒီးကထူၣ်ဖျဲးထီၣ်က့ၤလၢဃိာ်ပူၤဝၣ်ပူၤ, ကထူၣ်ဖျဲးထီၣ်က့ၤလၢတၢ်မူတၢ်ရၢ်, ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ သးအိၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်မုာ်တၢ်မး တၢ်မဲာ်ထံမဲာ်နိ တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်က့ၤအီၤနီၢ်ခိတၢ်ဂံၢ်တၢ်ဘါ, ကမၤမံမၤမုာ်က့ၤအသူၣ်အသး, ကမူဒီးကမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, သးအိၣ်ဃ့ထီၣ်ကိးထီၣ်တၢ်ဆူနခီၣ်ထံးမဲာ်ညါလီၤ. မုၢ်ဂီၤဒီးကတီၢ်နၣ်ရံၣ်အံၤ, ပသးအိၣ်ဆၢဂ့ၤဆၢဝါဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဒီး နံၣ်သးခုသ့ၣ်တဖၣ်လီၤ. ကစၢ်သးဘိယွၤဧၢ, ပှၤဆိကတၢၢ်လၢအကျါတဂၤန့ၣ် မ့ၢ်ဒၣ်ပတံညီဂ့ၤလီၤ. ကစၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါက့ၤ ဟံးနီၢ်ကစၢ်ဒၣ်ဝဲ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒ်အံၤအသိးန့ၣ်ဒီး ကစၢ်သးဘိယွၤဧၢ, နကဟဲစိာ်န့ၢ်အီၤလၢတၢ်သူၣ်ဖှံသးညီ တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကချုးန့ၢ်ဒ်နံၣ်အိၣ်ဖျဲၣ်အဝီတဖၣ်အဝီ, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဖိလံၤဖိမုၣ်ဖိခွါ ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကစၢ်ကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ဒီးကစၢ်ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးဖိလံၤဖိဃီဖိဒူၣ်ဖိထၢဖိ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢတၢ်အိၣ်မူခါဆူညါ, လၢတၢ်ဖံးလိမၤလိအပူၤမ့ၢ်ဂ့ၤ, လၢတၢ်ဖံးတၢ်မၤတၢ်ဆိကမိၣ်ကူၣ်ထီၣ်ဖးလီၤအပူၤသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, လၢလၢပှဲၤပှဲၤ မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒီးပှၤလၢအဂုၤအဂၤလၢချုးန့ၢ်နံၣ်အိၣ်ဖျဲၣ်သ့ၣ်တဖၣ်, ဒီးချုးန့ၢ်နံၣ်သးခုသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, လၢတနံၤအံၤ ဒီးလၢတလါအံၤသ့ၣ်တဖၣ်စ့ၢ်ကီးန့ၣ်, ကစၢ်ဧၢ, နကဆိၣ်ဂ့ၤက့ၤအီၤ, နကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်လၢလၢပှဲၤပှဲၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ပသးအိၣ်ဃ့သကွံာ်ကညးထီၣ်တၢ်ဆူနခီၣ်ထံးမဲာ်ညါလီၤ. မုၢ်ဂီၤဒီးအိၣ်တီၢ်နၣ်ရံၣ်အံၤ, ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီးပမိၢ်ခရံာ်တၢ်အိၣ်ဖှိၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပမိၢ်စီၤထံသီခရံာ်တၢ်အိၣ်ဖှိၣ်အံၤ ဒ်သိးမ့ၢ်မိၢ်ခရံာ်တၢ်အိၣ်ဖှိၣ်တဖုလၢ အိၣ်သူၣ်လီၤသးလၢယွၤအမံၤ, ဒီးမူဒီးလဲၤတ့ၢ်လံတၢ်လံ, ကမူဒီးကလဲၤဒံးတၢ်ခါဆူညါ, ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ကစၢ်သးဘိယွၤဧၢ, ပအိၣ်ဒီးပခိၣ်ပနၢ် ပသရၣ်သမါလၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, နပာ်လီၤန့ၢ်ပှၤခိၣ်နၢ်သရၣ်သမါလၢအဂ့ၤ, ဒီးပအိၣ်ဒီးပဝဲၤကျိၤခိၣ်နၢ်သရၣ်သမါ တၢ်အိၣ်ဖှိၣ်သုးက့သးပှၢ် ပှၤတဂၤဒီးကိးဒံနီၢ်ဂၤဒဲးအဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပသးအိၣ်ဆၢက့ၤ သရၣ်ဒိၣ်နီၢ်ကစၢ်ဒၣ်ဝဲ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤတၢ်အိၣ်မူတၢ်လိၣ်တၢ်တိာ်တၢ်မန့ၢ်သးလီ, ဒီးတဘျီဃီ ကစၢ်ကဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိ, မိၢ်ပၢ်ဒီပုၢ်ဒီဝဲၢ်ခံခီယပၢ်, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, ကမူမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်အိၣ်မူခါဆူညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ကစၢ်သးဘိယွၤဧၢ, ပသ့ၣ်ညါလၢအဝဲ မ့ၢ်ပှၤတဂၤလၢ ဟ့ၣ်ဆၢဟ့ၣ်ကတီၤ, ဒီးမ့ၢ်ပှၤတဂၤလၢ ထီဘိဂ့ၢ်ကျဲးစၢး သိၣ်လိနဲၣ်လိပဝဲသ့ၣ်တဖၣ်, ထူစုနဲၣ်ကျဲပဝဲသ့ၣ်တဖၣ်အဃိဒီး ပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ထီဘိမ့ၢ်ပခိၣ်ပနၢ်လၢရၤလီၤကစၢ်ကလုၢ်ကထါ, ဒီးပဃ့ကညးကစၢ်သးဘိယွၤလၢကဆိၣ်ဂ့ၤအီၤ, ဟ့ၣ်အီၤတၢ်ခိၣ်တုၤစီ ဒ်သိးဒီးတၢ်စံၣ်တဲၤတဲလီၤတၢ်ရၤလီၤကစၢ်ကလုၢ်ကထါတဘျီဘၣ်တဘျီ ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်သီထီၣ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, နကဆိၣ်ဂ့ၤအီၤ, ဒီးနကဟ့ၣ်အီၤတၢ်ဂံၢ်တၢ်ဘါခါဆူမဲာ်ညါ, ဒီးတကးဒံးဘၣ် ကစၢ်ဟ့ၣ်န့ၢ်သါအီၤဖိလံၤဖိဖိခွါခံဂၤအဃိဒီး ကစၢ်သးဘိယွၤဧၢ, ဖိဖိခွါမ့ၢ်ဒၣ် ဖိသၣ်စံဒံလီၤ, တသ့ၣ်ညါစုစ့ၣ်စုထွဲ, ဖဲဖးနီၤဖးတၢ်ဂ့ၤတၢ်အၢတဘၣ်ဒံးဘၣ်. အဃိသတးန့ၣ်ဒီး ကစၢ်သးဘိယွၤဧၢ, နကဆိၣ်ဂ့ၤက့ၤဖိဖိခွါခံဂၤလၢတၢ်ဒိၣ်ထီၣ်ခါဆူညါ, ကဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, ကအိၣ်ဂ့ၤအိၣ်ဘါအိၣ်ဆူၣ်အိၣ်ချ့, မုၢ်တနံၤန့ၣ် အဝဲသ့ၣ်တဖၣ်ကကဲထီၣ်ပှၤဖျိစိပှၤလုၢ်ဒိၣ်ပှ့ၤဒိၣ်, ကကဲထီၣ်ဘၣ်ခိၣ်နၢ်သရၣ်သမါလၢအဒိၣ်ထီ, ဒီးကမ့ၢ်ပှၤလၢ အဲၣ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပသရၣ်ဒိၣ် ဒီးဟံၣ်ဖိဃီဖိ, ပသရၣ်မုၣ်လၢတၢ်ဆၢထၢၣ်သန့ၤဃုာ်ဒီးအီၤ, ကစၢ်ကဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ကမၤလၢပှဲၤက့ၤတၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးဒိၣ်အါလီၤ ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပသးစၢ်တၢ်အိၣ်ဖှိၣ်သရၣ် သရၣ်အံၤစါနီၢ်ကစၢ်လီၤ. ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် ဖိလံၤဖိဃီဖိဒူၣ်ဖိထၢဖိ, မိၢ်ပၢ်ဒီပုၢ်ဒီဝဲၢ်ခံခီယပၢ်, ကစၢ်ကဆိၣ်ဂ့ၤအီၤ, ကစၢ်ကမၤလၢပှဲၤတၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤက့ၤစ့ၢ်ကီး ပသရၣ်မုၣ်ကဖီကဘိလၢပလီၢ်ဆ့ၣ်နီၤ, ကစၢ်သးဘိယွၤကဆိၣ်ဂ့ၤအီၤ, ဒ်မ့ၢ်ပှၤသးစၢ်တဂၤ, ကစၢ်ကဟိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်အီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, တၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီစ့ၢ်ကီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် အိၣ်ဒီးမိၢ်ပၢ်ဒီပုၢ်ဒီဝဲၢ်စ့ၢ်ကီး တဂၤလၢအလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ် ကစၢ်ကဆိၣ်ဂ့ၤက့ၤအီၤန့ၣ်တက့ၢ်. ဒီးတဘျီဃီ ပတၢ်အိၣ်ဆူၣ်အိၣ်ချ့ဘၣ်က့ၤ ပခိၣ်ပနၢ်ပသရၣ်သမါ ပမိၢ်ပၢ်ဒီပုၢ်ဒီဝဲၢ်လၢ ဟဲဒီးဘူၣ်သကိးဘါသကိးယွၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ, ပတံၤသဲထူၣ်ဖး ဒီးပတံၤညိၣ် အိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပတၢ်အိၣ်ဆူၣ်အိၣ်ချ့ဘၣ်က့ၤစ့ၢ်ကီး ပမိၢ်စၢ်လါနီၢ်ကစၢ်လီၤ. ကစၢ်သးဘိယွၤဧၢ, မ့ၢ်ပခိၣ်ပနၢ်လၢလုၢ်ဒိၣ်ပှ့ၤဒိၣ်, ဒီးလၢ ဘၣ်မတၤသးခုကစီၣ်အပူၤ ဟ့ၣ်လီၤသးဒီးမၤလၢအဂ့ၤကတၢၢ်အဃိဒီး ပသးခုစံးဘျုးအီၤ တၢ်ဘျုးဒိၣ်မးန့ၣ်လီၤ. ဒီးပဃ့ကညးကစၢ်သးဘိယွၤလၢ ကဆိၣ်ဂ့ၤအီၤ ဒ်သိးဒီးတၢ်ဆူးတၢ်ဆါ လၢမၤတံာ်တာ်အီၤ ခီၣ်လ့ၢ်ခိၣ်ဆါ ခီၣ်ဒ့ဆါသ့ၣ်တဖၣ် ကစၢ်ကတဲာ်ကတီၤန့ၢ်က့ၤအီၤ ကသံၣ်ကသီ တၢ်အီၣ်တၢ်အီ ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်ဂီၤ ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ညါတဘိလီၤ. ကစၢ်သးဘိယွၤဧၢ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဝဲနာ်က့ဒီးတဘျီဘျီ တၢ်ဆူးတၢ်ဆါကလံၤသီၣ်ဂီၤ မၤတံာ်တာ်အီၤလၢနီၢ်ခိတၢ်အိၣ်မူဂဲၤပူၤအိၣ်စ့ၢ်ကီးလီၤ. ကစၢ်ကဆိၣ်ဂ့ၤက့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤပမိၢ်ပၢ် ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ဒီး သူၣ်စၢ်သးဘီၣ် လၢမုၢ်ဂီၤဒီးကတီၢ်နၣ်ရံၣ်အံၤ ဟဲဒီးဘူၣ်သကိးဘါသကိးယွၤလၢတၢ်လံာ်စီဆှံပူၤ တဂၤဒီးကိးဒံနီၢ်ဂၤဒဲး ကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ တမံၤဃီကလီၤဘၣ်လၢသုလိၤထူထူတီတီ မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒီးတဘျီဃီ ပတၢ်အိၣ်ဆၢဂ့ၤဆၢဝါက့ၤစ့ၢ်ကီး ပခိၣ်ပနၢ်ပသရၣ်သမါ ပဒီပုၢ်ဒီဝဲၢ် လၢဘူၣ်သကိးဘါသကိးယွၤဒီးပှၤလၢဆဲးကျိးနံၣ်တီၢ်ပူၤ တဂၤဒီးကိးဒံနီၢ်ဂၤဒဲး, တနီၤန့ၣ်လၢဟံၣ်လၢဃီ, တနီၤန့ၣ်လၢထံဆၢကီၢ်ဆၢ, တနီၤလၢပှၤထံပှၤကီၢ် အိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤလၢပှဲၤန့ၢ်က့ၤစ့ၢ်ကီးတၢ်အိၣ်မူတၢ်လိၣ်, ဟံၣ်ဖိဃီဖိ တူၢ်ဖိထၢဖိတၢ်လိၣ်တမံၤဘၣ်တမံၤ, ဒီးဒိၣ်အါ ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါတမံၤဃီ ကလီၤဘၣ်လၢအဝဲသ့ၣ်တဖၣ်အလိၤကိးဒံနီၢ်ဂၤဒဲး, မ့ၢ်ပတၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပတၢ်အိၣ်ဆၢဂ့ၤဆၢဝါက့ၤပခိၣ်ပနၢ်ပသရၣ်သမါလၢ ဘူၣ်သကိးဘါသကိးတၢ်လၢဟံးန့ၢ်တၢ်ဆၢကတီၢ် တၢ်ရဲၣ်တၢ်ကျဲၤလၢမုၢ်ဂီၤဒီးကတီၢ်နၣ်ရံၣ်အံၤ တဂၤဒီးကိးဒံနီၢ်ဂၤဒဲး, ပ ပုၢ်ဒ့မုၣ်ပုၢ်ဒ့ခွါ သူၣ်စၢ်သးဘီၣ် လၢဒိးန့ၢ်ပှၤတၢ်ဂီၤ ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ပသရၣ်မုၣ်လၢမၤသကိးတၢ်ကိးဒံနီၢ်ဂၤဒဲး, ဒီးသူၣ်စၢ်သးဘီၣ်လၢသးဝံၣ်စံးထီၣ်ပတြၢၤယွၤ, ဒီးပခိၣ်ပနၢ်ပသရၣ်သမါလၢဒ့န့ၢ်ပှၤတၢ်တဂၤဒီးကိးဒံနီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကမၤလၢပှဲၤတၢ်အိၣ်မူတၢ်လိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ မုၢ်ဂီၤဒီးကတီၢ်နၣ်ရံၣ်လီၤ. ပတၢ်အိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပပှၤကလုာ်ပှၤကညီလၢထံဆူၣ်ကီၢ်ကနၢ ခိခိၣ်ကစၢၢ်ကျါ လၢဒူလၢသဝီ, လၢထံဆၢကီၢ်ဆၢ, ဒီးလၢခူဝ့ၢ်ပူၤ ပၢခိၣ်ဘ့လး ပီၣ်လဲၣ်ပီၣ်တြီၤ, ဒီးတကးဒံးဘၣ် ဆူထံဂုၤကီၢ်ဂၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပပှၤကလုာ်ပှၤကညီအံၤဖဲ အိၣ်အလီၢ်တုၤအလီၢ်, ကသ့မ့ၢ်ပှၤလၢအဲၣ်ယွၤပျံၤယွၤ, ဒီးကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, မ့ၢ်ပတၢ်မုၢ်လၢ် ဒီးဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကစၢ်ကဆိၣ်ဂ့ၤက့ၤအီၤ ဖဲအိၣ်အလီၢ်တုၤအလီၢ်စ့ၢ်ကီး, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကပူၤဖျဲးဒီးတၢ်က့ဒိၣ်ကးထီ, တၢ်လၢတူၢ်တန့ၢ်ခီၣ်တကဲသ့ၣ်တဖၣ်, ကစၢ်ခီသြီန့ၢ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤ မုၢ်ဂီၤဒီးကတီၢ်နၣ်ရံၣ်လီၤ. ပတၢ်အိၣ်ဆၢဂ့ၤဆၢဝါက့ၤ ပထံတဘ့ၣ်ကီၢ်တဘ့ၣ်လီၤ. ကစၢ်သးဘိယွၤဧၢ, ပခိၣ်ပနၢ် ပဒိၣ်ပပှၢ် ပှၤလၢပၢထံပၢကီၢ်သ့ၣ်တဖၣ်, ပတၢ်အိၣ်ဆၢဂ့ၤဆၢဝါအီၤ, မ့တမ့ၢ်ပှၤလၢအစူၢ်က့ၤနာ်က့ၤ ကစၢ်ခရံာ်ဘၣ်သနာ်က့န့ၣ်ဒီး, ကစၢ်ဧၢ, မ့ၢ်ဒၣ်နတၢ်ဘၣ်တ့လီၤ. အဃိသတးန့ၣ်ဒီး ဆိၣ်ဂ့ၤက့ၤ ပဒိၣ်ပပှၢ် ပှၤပၢထံပၢကီၢ်သ့ၣ်တဖၣ်, မဲာ်လၢအခံးသ့ၣ်တဖၣ်န့ၣ် ကကပီၤထီၣ်က့ၤ, သးလၢအအၢသ့ၣ်တဖၣ်န့ၣ် ကဆိကမိၣ်က့ၤတၢ်လၢအကဆှီ, ဒီးကမ့ၢ်ခိၣ်နၢ် ကမ့ၢ်ပဒိၣ်ပပှၢ်တဖုလၢ အိၣ်ဒီးတၢ်သူၣ်ကညီၤသးကညီၤ, အိၣ်ဒီးတၢ်အဲၣ်ဘၣ်ထံဖိကီၢ်ဖိ, ကမ့ၢ်ပဒိၣ်ပပှၢ်တဖုလၢ အိၣ်ဒီးတၢ်အဲၣ်ဘၣ်ကလုာ်ဒူၣ်ဖိတဒူၣ်ဘၣ်တဒူၣ်, ဒီးကမ့ၢ်ပှၤတဖုလၢ အိၣ်ဒီးတၢ်ခွဲးတၢ်ယာ် ဟ့ၣ်သီၣ်တုၤသီၣ်ကန့ၢ်ကသ့အဂီၢ်န့ၣ် ပသးအိၣ်ဆၢဂ့ၤဆၢဝါဘါထုကဖၣ်ဆၢဂ့ၤက့ၤစ့ၢ်ကီးအဝဲသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. မုၢ်ဂီၤဒီးတီၤနၣ်ရံၣ်အံၤ ပဃ့ဒီးကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤဧၢ, ပသးအိၣ်အးလီၤက့ၤ မုၢ်တနံၤအံၤ တၢ်အိၣ်မူ ဒီးတကးဒံးဘၣ် ပှၤလၢ ကဖံးကမၤကလဲၤကက့ၤသ့ၣ်တဖၣ်အဂီၢ်စ့ၢ်ကီးလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, တနီၤပူၤလၢတၢ်ဖံးတၢ်မၤ တၢ်လဲၤတၢ်က့ၤပူၤလီၤ. ကစၢ်ကဆှၢလၢတနံၤအံၤတၢ်လဲၤ ကမ့ၢ်န့ၢ်မုၢ်န့ၢ်ဂ့ၤ, ကအိၣ်မူကလဲၤခီဖျိသကိး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးညီမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်သိးတနၤအံၤမ့ၢ်နၤမုၢ်နၤဂ့ၤလၢပဂီၢ်ဒီးတနံၤစ့ၢ်ကီး ကမ့ၢ်န့ၢ်မုၢ်န့ၢ်ဂ့ၤလၢပဂီၢ်, ပကအိၣ်မူကလဲၤခီဖျိသကိးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပှဲၤဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးတီၤနၣ်ရံၣ်အံၤ ပဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ဆိၣ်ဂ့ၤက့ၤ ပသူၣ်စၢ်သးဘီၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးတီၤနၣ်ရံၣ်အံၤ အဝဲသ့ၣ်ဟံးန့ၢ်ပှၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ဒီးဟဲဒီးဘူၣ်သကိးဘါသကိးယွၤ, သးဝံၣ်စံးထီၣ်ပတြၢၤကစၢ်, အဃိဒီးပသးအိၣ်ဆၢဂ့ၤဆၢဝါက့ၤအီၤလၢမုၢ်ဂီၤဒီးတီၤနၣ်ရံၣ်အံၤ အဝဲသ့ၣ်တဖၣ် မ့ၢ်ခိၣ်နၢ်ခါဆူညါခိၣ်နၢ်အဃိသတးန့ၣ်ဒီး ကစၢ်ကဆိၣ်ဂ့ၤအီၤ, တဂၤလၢအလီၢ်အကျဲသနၢၣ်ဒၣ်ဝဲ, တနီၤလၢတၢ်ဖံးလိမၤလိအပူၤလီၤ. ကစၢ်ကဆိၣ်ဂ့ၤအီၤ ဒီးတကးဒံးဘၣ် ဆၢကတီၢ်ခဲအံၤ ပသ့ၣ်ညါလၢတၢ်ဘၣ်မုာ်ဘျးထး တၢ်ကူၣ်ဆါညၣ်ဂၢၢ် တကွ့သ့ၣ်တဖၣ်အိၣ်အါမးလီၤ. ကစၢ်ကဒုးပူၤဖျဲးဒီးအဝဲသ့ၣ်တဖၣ် တၢ်ဆူးတၢ်ဆါ တၢ်ဘ့ၣ်ကိၢ်ညၣ်အူသ့ၣ်တဖၣ် ကစၢ်ခီၣ်တြီန့ၢ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. မ့မ့ၢ်တခီ ကစၢ်ကဆိၣ်ဂ့ၤအီၤ ဒီးအဝဲသ့ၣ်တဖၣ်ကဒိးသူအသး လၢတၢ်ဖံးလိမၤလိပူၤ ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး လၢတၢ်အိၣ်မူခါဆူညါ, ဒီးမုၢ်တနံၤဒီးပနာ်လၢအဝဲသ့ၣ်တဖၣ်ကကဲထီၣ်ခိၣ်နၢ်သရၣ်သမါ ကကဲထီၣ် ပှၤလုၢ်ဒိၣ်ပှ့ၤဒိၣ် ကကဲထီၣ်ပှၤဒိၣ်ပှၤထီ မ့ၢ်တၢ်ဃ့ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤဒီးတီၤနၣ်ရံၣ်အံၤ ပဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ကစၢ်သးဘိယွၤဧၢ, တၢ်လၢပဃ့ထီၣ်ကိးထီၣ်သ့ၣ်တဖၣ်န့ၣ်ဒီး တမ့ၢ်တၢ်လၢအလၢပှဲၤဘၣ်, တၢ်လၢအအိၣ်လီၤမုၢ်လီၤတဲာ်သ့ၣ်တဖၣ်အိၣ်ဝဲအါမးလီၤ. ကစၢ်ထံၣ်သ့ၣ်ညါလီၤ. ကစၢ်ကပာ်ဖှိၣ်မၤလၢပှဲၤက့ၤတၢ်လိၣ်တမံၤဘၣ်တမံၤစ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ဒီး တမ့ၢ်လၢ ပစီပဆှံပတီၢ်ပလိၤဒီးပဃ့က့ၤပဘူးပလဲဘၣ်. ပၢၢ်လီၤပသးလၢပှၤဟီၣ်ခိၣ်ဖိ ပှၤဂံၢ်စၢ်ဘါစၢ်, ဒီးပကွၢ်တၢ်သးကညီၤဆူကစၢ်အိၣ်လိၤလိၤလီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. မုၢ်ဂီၤဒီးတီၤနၣ်ရံၣ်အံၤ ပဃ့ထီၣ်ကိးထီၣ်တၢ်ဆူနၤလီၤ. ပတၢ်ဂ့ၤတအိၣ်ဘၣ်, ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒိကနၣ်တူၢ်လိာ်သးညီက့ၤစ့ၢ်ကီး ပတၢ်ဃ့သကွံၢ်ကညး, ဒီးမၤလၢပှဲၤက့ၤတၢ်လိၣ်သ့ၣ်တဖၣ်ခဲလၢာ် ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၢ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤဂၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတလၢနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, နဘီအိၣ်မုၢ်အိၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသး ကုၢ်ကျ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ် ပတၢ်လၢ ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, အတၢ်ဃူတၢ်ဖိး ကလီၤဘၣ်ဝဲဒၣ်လၢတနံၤအံၤ သးစၢ်တၢ်အိၣ်ဖှိၣ်သရၣ် ဃုာ်ဒီးဖိဆံးသ့ၣ်တဖၣ်, သူၣ်စၢ်သးဘီၣ်သ့ၣ်တဖၣ်လၢတီခိၣ်ရိၣ်မဲပှၤဒီးဆှၢပှၤလၢကစၢ်ခီၣ်ထံးမဲာ်ညါ ကိးဒံနီၢ်ဂၤဒဲးလၢဃုာ်ဒီး တနံၤညါအံၤ ယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်မဲာ်ညါဒီးသုးဘူးသးလၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ယွၤ လၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဒီးပတံၤလၢချံန့ၣ်နံၤအိၣ်ဖျဲၣ်ဆၢက့ၤ 51 ဂီၤ, ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ဒီးတၢ်ဖံးတၢ်မၤလၢစံးထံၣ်န့ၢ်ဖံးမၤခဲလၢာ်, ဒီးတနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါဒ်မ့ၢ်မုၢ်ကတီၤနံၤအသိး, ပကတဲာ်ကတီၤဘၣ်ပသး ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤဖိဆံးသ့ၣ်တဖၣ်လၢအိၣ်ဒီးတၢ်မၤလိမၤဒိး, ဃုာ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါတကးဒံးဘၣ် ယွၤအတၢ်ဆိၣ်ဂ့ၤအါ ကပၢပၢၢ်က့ၤပှၤလၢဘၣ်ဆူးဘၣ်ဆါ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, ဒီးတၢ်လီၤမုၢ်လီၤမၢ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဖိလၢဘၣ်ဖီၣ်ဃာ်ဆၢဂၤသ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး, ယၤပဒီပုၢ်ဝဲၢ်လၢအိၣ်လၢ appointment အိၣ်ဒီးတၢ်လဲၤတၢ်က့ၤကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢၤဒံးထံကျံၤဒံးမဲအသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး ကစၢ်ကဆိၣ်ဂ့ၤက့ၤပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်.